နီၢ်ကီၢ်သ့ၣ် ယကလဲၤဟံး furniture တခါနီၤ, ယသကိးဒၣ်ဝဲ ဆါဟံၣ်မး အဃိန့ၣ် furniture ကိးဟ့ၣ်အတနီၤ တၢ်လီၢ်လံၤဘၣ်န့ၣ် ယလဲၤဟံးန့ၣ်တစဲးတမှဲလီၤမး ယဟံးအါဘၣ်နီၤ, ပကလဲၤထံၣ်သးလၢပှၤဟံၣ်နီၤ ပကစ့နီၤ. Driver ဖးန့ၢ်လီၤ driver ဝဲနဆိကမိၣ်တန့ၢ်ဘၣ်, ပှၤနီၣ် truck ဖးဒိၣ်တဝီလံ နမ့ၢ်ဃးနီၣ် truck ပှၢ်, ကတဲဘၣ်ဟ့ၣ်ထဲးဖးန့ၢ်နီၣ် truck, ပကလဲၤလီၤ, လဲၤလီၤသ့ၣ်ညါဒုး, ပပြဲးလီၤ ပကလဲၤဟံး furniture တဖျၢၣ်ခံဖျၢၣ် ကိးတၢ်မၤစၢၤမး ကၠီတဂၤတန့ၢ်ဘၣ်အဃိန့ၣ်, မ့ၢ်စုအီၣ်ဆါဒီး အဃိန့ၣ် ပကဒံလီၤဝဲ တိၢ်လၢဖးနၤကြၤတခိၣ်ခံခိၣ်ဘျီဒီး ဝံၣ်ဝဲယွၤန့ၣ်ဝဲ, တၢ်မၤကတၢၢ်ဝဲယွၤန့ၣ်, ဒီးလၢကါဒီးတိၢ်လၢချံးဘျီ ချံးလဲၤဝဲကယီကယီန့ၣ်, လဲၤဟံး furniture လီၤ ယသကိးမုၣ်တဂၤအနီၢ်ဆါဟံၣ်မး, အသးကဟ့ၣ်အလီခီမတၤတဲယၤ, အဃိန့ၣ် ဒီးလီခီဒီးလီကၢ်လီၤ furniture ဝဲသဘှဲဖိတဘ့ၣ်, ယကမၤတကဲလီၤ ယတမၤအါဘၣ်, ယဟံၣ်တဒိၣ်ဘၣ် တတြီၢ်ဘၣ်, မၤလၢဘံဒိးတဖျၢၣ်, ကြၤတအိၣ် ပဒဲအိၣ်လီၤဒီး ဖးန့ၢ် မၤကတြီၢ်ဃီ, ကါ, ပကလဲၤလီၤ, ပကလဲၤလီၤ သ့ၣ်ညါလၢမဲာ်ညါအိၣ်လၢ ချံးမူပှၢ်ဖးဒိၣ်ဘ့ၣ်တမံၤန့ၣ်, အဝဲကယီယီကယီယီန့ၣ်, ဖးန့ၢ် ဖးန့ၢ် လဲၤလံ လဲၤလံ, ဒီပုၢ်ဝဲၢ်သ့ၣ်ဝဲဒၣ် ပမ့ၢ်ဟဲ vote president ဘၣ်ဟဲ vote ဖဲလီၤ vote ဖဲလီၤမး, တၢ်လိၣ်လီၤ ပအိၣ်ဖဲန့ၣ် ဘၣ်ဟဲ vote ဖဲမး, ဖဲလီၤ, ဖဲလီၤ ဖဲလီၤ တၢ်ဖျၢၣ်လီၤ, ဘိးပ့ၤလံလီၤ, ဟဲ vote ဘၣ်ဘိးဘိးဘိးလီၤ ဘိး, 1000 feet turn right on the, all right, thank you for you let me know. အဝဲပှၤတနီၤကိးလၢ freeway, အဘၣ်တနီၤကိးလၢ highway, freeway highway, လဲၤလံ, ပှၤ, ကျဲတဘိဘိးဘၣ် ဘျၢက့ၤမး နတၢ်တၢၢ်နီၤ, အန့ၣ်လီၤ, ပှၤနီၢ်က, ကဲ မ့ၢ်ဝဲဒၣ်ဟဲတီၢ်ကီး တီၢ်ဖဲလီၤနီၤ ပှၤလၢလူၢ်ဘှဲကီးသ့ၣ်တဖၣ်န့ၣ် ဟဲတီၢ်ဖဲအံၤနီၤ, ဝဲမ့ၢ်ဝဲကီး ဖးန့ၢ်လီၤ ဖးန့ၢ်လီၤ. ပှၤခံဂၤအံၤကလဲၤဖဲလဲၣ် ပှၤခံဂၤအံၤ, ညါန့ၣ်တၢ်ခးလံကီးဘၣ်လၢ, ဒီးပှၤမၢယလဲၤလၢပှၤဟံၣ်လၢလွံၢ်နၣ်ရံၣ်အတၢ်, လၢခိၣ်နူာ်စိးလၢကီး, နာ်က့ယ cancel တၢ်သ့လီၤ, နာ်က့ဘၣ်ပျၢ်လၢဖိဘၣ်သး, သူၣ်ဘီၣ်သးစၢ်လဲၤလီၤ, ဝဲပသးပှၢ်လၢယဘၣ်မၤလၢတၢ်ချၢကျါဘၣ်လၢ မၤလဲၤဟးလိာ်ကွဲလၢတၢ်ချၢကျါကၠိ မၤထီၣ်ကပီၤကၠိမး, လၢပလဲၤ, ထံၣ်တ့ၢ်လၢသးဆီဆီ, တၢ်လိၣ်န့ၣ်, ထံၣ်တ့ၢ်လၢသးဆီဆီန့ၣ် ဖဲပလဲၤ, ပလဲၤနၤဒီးယၤဒီးကျိဖီန့ၣ်မး အိၣ်တၢ်လီၤ, ဖဲကျိဖီလဲၤထီၣ်လီၤမးလၢ, လၢနလဲၤနတိပှၤဝဲဒံးဘၣ်ဒဲး, ကွၢ်လၢနၤသ့ၣ် နမ့ၢ်ချုးဒီး မ့ၢ်မၤယါနချုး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 ဘၣ်ဝဲ 50-50 ယါနၤနၤ, ဝဲတၢ်ဒ် 100% လီၤ, OK, မၤယါန့ၣ်သ့ၣ် ပှၤမၤခိၣ်တိၤနၢ်တိၤလၢ, မၤလၢ 1 second န့ၣ် အိၣ်ကျဲၤဝဲ, တၢ်မ့ၢ်အူပှဲၤဒီးလံ, တကတီၢ်, ထီၣ်လါလံမး, ဒ်လီၤ, ဒ်လီၤ ဒ်လီၤ ဒ်လီၤ, လၢတခွါကျီဒီးကါဒီးညီသံဒီးနီၤတဝဲဒၣ်, မ့ၢ်အူထီၣ်လါဒီးနလဲၤ မ့ၢ်အူထီၣ်ဂီၤဒီးနအိၣ်ပတုာ် တဲဝဲဒၣ်, ကကါန့ၣ်ခီ ကကါန့ၣ်ခီ တဲဝဲဒၣ်. မၤစကံၣ်ထီၣ်ကျဲသ့ကုၢ်ဒံး, အီၣ်လီဝဲနၤထံၣ် မုၢ်ကမ့ၢ်ဟဲကျဲလၢဝဲတဘၣ်န့ၣ်, 1000 feet လီၤမး, on the left မး 1000 feet လီၤမး, ပသ့ၣ်ညါ, မ့ၢ်လီၤ, အိၣ်ဖျါတၢ်လီၤ 1000 feet ပတုာ်ဝဲဒၣ်ဘၣ်နီၤ, alright, လံ ဒီပုၢ်ဝဲၢ်သ့ၣ် သ့ၣ်ညါဟဲတုၤလၢပှၤဟံၣ်လံ, အိၣ်ခိးက့ၤ ယသကိးမုၣ်တဂၤကဟဲ, အနီၢ်ဟံၣ်မး လၢပှၤဟီကကွၢ်တၢ်လၢပျၢၤလီၤ ကၠီၤပၤဒီးဖိၣ်ဃဲလီၤ, အဝဲန့ၣ်မ့ၢ်အိၣ်ဘှံးန့ၣ် ကၠီၤပၤဒီးဖိၣ်ဃဲဒၣ်ဒၣ်လီၤ, အဝဲန့ၣ် အ favorite မး, အ favorite န့ၣ် ကၠီၤပၤဒီးဖိၣ်ဃဲလီၤ, ကဲ ခဲကကွၢ်ကွၢ်သကိးမုၣ်တဂၤမ့ၢ်တုၤဘျီဒီး ပကွၢ်ကွၢ်ဒီး ပဃုကွၢ်တၢ်လၢအဂ့ၤမးပဟံၣ်လီၤ လၢအအၢဒ်မၤပံၣ်က့ၤဝဲလဲၣ်. But they will remodel. The people that will buy it, okay, okay, they can remodel it, you know? Yeah, yeah. So, you know that. Okay, we okay about the smell. No problem. You like that? Yeah, I think I will take this. လၢအံၤနီၤ ယတကိးဒၣ်ဟံၣ်ဖျၢၣ်အံၤ ကဆါဝဲမး, အနီၢ်ဟံၣ်ဖးဒိၣ်လီၤ ပဆံးဝဲတၢ်ဖီလာ်န့ၣ် အိၣ်ညီတြီၢ်ဒီဒူၣ်, အန့ၣ် အဝဲပျးကွံာ်, ဖဲအံၤတၢ်ဟးလီၢ် တၢ်လီၢ်ထံလီၢ်, လၢဝဲအံၤ, အိၣ်ဒံးလၢတကဆိးဒၢးဟူပူၤလၢတဖျၢၣ်, ဒၢးဟူပူၤလၢတဖျၢၣ်, ဒၢးဟူပူၤလၢတဖျၢၣ် လၢတၢ်ဖီလာ်န့ၣ် အိၣ်ခံဖျၢၣ်သၢဖျၢၣ်န့ၣ် ဒၢးဟူပူၤ ပှၤဟံၣ်ဖျၢၣ်ဟံၣ်ဖးဒိၣ်လီၤ, ဝဲဒၣ်ကဆါဝဲမးနီၤ, ပှၤလၢသူၣ်အိၣ်သးအိၣ်န့ၣ်, ဆဲးကျိးဒီးသ့လီၤ ဝဲကပာ်လီၤအစဲလီၤမးတဲဒၣ်, ယဟီဒီးခါဟ့ၣ်လီၤယၤတၢ်ဖိတၢ်လံၤတနီၤမး ယက့ၤကၠီၤတၢ်တဖျၢၣ်အံၤလီၤ, တၢ်တဖျၢၣ်, အဃိသတးန့ၣ်နီၤ ပျးသ့မးနီၤ, လၢတၢ်ဖီလာ်နီၤ, လၢအံၤတၢ်ဖီလာ်, တၢ်ဖီလာ်အံၤဖးလဲၢ်ကံၣ်လီၤ, ကွၢ်အံၤ, တၢ်ဖီလာ်လၢ, ကွၢ်အံၤဖးလဲၢ်ကံၣ်, တၢ်ဖီလာ်လၢ, လၢဝဲအံၤကွၢ်လီၢ်မံဒီးအိၣ်ဒီဒူၣ်ဒီးတၢ်အံၤ ဖးဒိၣ်ဖဲညါဟံၣ်ဖျၢၣ်အံၤ, ဆံးဖျၢၣ်ဝဲ ဘၣ်ကဝဲဒၣ်ဖးန့ၣ်လီၤ, ဝဲပာ်တၢ်ကူတၢ်ကၤလီၢ်နီၤ, ပာ်တၢ်ကူတၢ်ကၤလီၢ်, တၢ်တပာ်အံၤ ဝဲဟ့ၣ်ယၤတနီၤမး, ယက့ၤကၠီၤတလဲၤဘၣ် ယကမၤကဲလီၤ ယကမၤန့ၢ် TV, တၢ်တခါ, ကွၢ်လီၢ်မံဒီးအိၣ်ဒီဒူၣ်ဒီး တၢ်လီၢ်ဟးဃ့ၢ်လီၤနီၤ, အဝဲသ့ၣ်ဧၢ ပှၤလၢလီၤကီဒီး တၢ်ပှ့ၤလီၤ, လၢဝဲတၢ်လီၢ်ဖးလဲၢ်တဂၤန့ၣ်, လဲၤဆူဝဲန့ၣ်အိၣ်ဒံး, လၢခီမ့ၣ်အူတကပီၤလီၤဘၣ်နီၤဒီး, အိးထီၣ်ခီမ့ၣ်အူဒံး, အမ့ၣ်အူတဟဲလီၤ မ့ၣ်အူတကပီၤလီၤဘၣ်, အိၣ်ဒီးပျးသ့ဒီးမ့ၣ်အူတကပီၤလီၤဝဲ, ဖဲဖးဒိၣ်ဖးကွၢ်တၢ်ဆှုၣ်လီၢ်န့ၣ်, တၢ်ဖးလဲၢ်ဖးကွၢ်လီၤ ဟံၣ်ဖျၢၣ်လၢဃီဝဲ, အိၣ်တစှၤကဆိးဘၣ်, အတၢ်ဖျၢၣ်အံၤဟ့ၣ်လီၤယၤနၤ, က့ၤကၠီၤန့ၢ်ဘၣ်, ကၠီၤန့ၢ်သ့, ဘၣ်ကၠီၤခံဝီ န့ၣ် လီၢ်မံဒီးအိၣ်ဖျၢၣ်ဒံး, လီၢ်မံဒီးဖျၢၣ်မ့ၢ်ကဘၣ်ကပီၤဝဲမ့ၣ်အူန့ၣ်ဒီး, မ့ၣ်အူအိၣ်ဖျၢၣ်, မ့ၢ်ကဟဲမၤကပီၤဝဲထံဒီး, တအိၣ်ဘၣ်မၤကပီၤမ့ၣ်အူလီၤ, မ့ၣ်အူလီၤ, အိၣ်လၢတဖျၢၣ်ဒီးလီၢ်မံဒီး, ဖးန့ၣ်လီၤ ဟံၣ်ဟံၣ်ဖးဒိၣ်ညါ, နဝဲတဝဲသ့ၣ်ဧၢ, ဟံၣ်ဖျၢၣ်ဟံၣ်မ့ၢ်ဟံၣ်ဖိသၣ်ဘၣ် တၢ်ဖီလာ်ဖးဒိၣ်ညါဒီး, ဆိယကွၢ်ကၠိလၢတၢ်ဖှိၣ်စ့ၢ်ကီးဖဲလီၤဒီး, လီၢ်ခၢးတုၤလၢဟဲတုၤလၢအပူၤတပျံၤဖျၢၣ်ဒီး, တၢ်ကိးဒၣ်, OK ဆိယကကၠီၤတၢ်ဖိတၢ်လံၤစဲးနီၤ, ဒီပုၢ်ဒီဝဲၢ်သ့ၣ် အဝဲတၢ်တဃာ်ကါပှဲၤဟဲလံ, ပှၤခံဂၤဟဲတၢ်တဃာ်, ဖးန့ၣ်လီၤန့ၣ် အကါလီၢ်ခံန့ၣ် video မတၤဒီဒူၣ်လီၤ, ပှၤဟဲတဝီဒံး, ဟဲမံဒီးတခါခံခါဒီး, အဝဲန့ၣ်ဒုး ပှၤမူဝဲကဒုဒၣ်မ့ၢ်, မုၢ်ဂၤကဒုဒၣ်ဒွးဘၣ်, လဲၤလီၤက့ၤလီၤ, က့ၤကၠီၤတဝီ, ပှၤနီၢ်ကါကယီကယီလီၤ ဖးဒိၣ်သ့ၣ်, နညီလီၤဝဲဒၣ်ဘၣ် က့ၤတဝီလီၤလံ ပှၤယ driver ခိၣ်နူာ်ၡိးလံ ပှၤကိး phone လၢမုၢ်ကတဝီလံ ပှၤဒူလိာ်လံမး, driver ဝဲအံၤ ကၠီၤစၢၤယၤ ဟးဃ့ကလီၤ, ယဟ့ၣ်လီၤတၢ်ဂ့ၤဂ့ၤဒီဒူၣ်တလီၤကီဘၣ်ဖးတံၢ်, တၢ်ကဘဲကဘဲယဲကျၢၤသူၣ်ကျၢၤသးအီၣ်ယၤသးလဲၣ် လံ, တဝီ ဘၣ်လဲၤတဝီဒံး, ယသရၣ်ဖးဒိၣ်အံၤ, တပှဲၤလၢပှဲၤ, ကၢ်မိၣ်သးခးလံသးတနီၤလၢလၢကလံၤ, 50-50 လီၤ လၢခါလၢခါ 100% လီၤ 50 ဘၣ်ဒိဝဲ ဘၣ်ဧၢ. လဲၤ လီၤလံတဝီ ဟဲက့ၤပာ်လီၤတဝီလံ လဲၤတဝီလီၤလံ, ဒီပုၢ်ဝဲၢ်သ့ၣ်, လဲၤမၤန့ၢ်ခံခါဒီးလီၤ, ကဟဲက့ၤတီၢ်တတြီၢ်ဘၣ်နီၤ, ကါတတြီၢ်ဘၣ်အဃိန့ၣ်, လဲၤကဒီးလံတဝီကဒီး,